ကဲ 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 ဖိသၣ်မုၣ်ဖိ နံၣ်ထီၣ်သီလါထီၣ်သီလံ အဃိန့ၣ် မၤဂ့ၤလီၤက့ၤနတၢ်အိၣ်မူ ဒီးနတၢ်အိၣ်မူဃုာ်ဒီး Facebook တဖျၢၣ်န့ၣ် မၤဂ့ၤထီၣ်က့ၤအီၤတက့ၢ်. မ့တမ့ၢ်ဘၣ်န့ၣ် နဖိနလံၤကန့ၢ်ဘၣ်တၢ်အီၣ်လီၤသထြၢလီၤ ဖိသၣ်မုၣ်ဖိဧၢ. နံၣ်ထီၣ်သီလါထီၣ်သီလံ နပာ်တီၢ်လီၤကွံာ် န Facebook ဒီးန phone န့ၣ်သ့လံ ဒီးဟးလၢပှၤဟံၣ်ဒီးတဂ့ၤ. ကဲ နမ့ၢ်တဟးလၢၤဘၣ်ပှၤဟံၣ်လၢၤဘၣ်န့ၣ် ကဂ့ၤတစဲးလီၤ ဖိသၣ်မုၣ်ဖိ. မ့တမ့ၢ်ဘၣ်ဒီး နဟးပှၤဟံၣ်ဒီးနထီၣ်တဖျၢၣ်ဃဲပှၤဂ့ၤ စံၣ်ဒီးတဖျၢၣ်ထီၣ်ပှၤဂ့ၤ ဃဲပှၤဂ့ၤ ထီၣ်တဖျၢၣ်ဃဲပှၤဂ့ၤ နတၢ်အိၣ်မူန့ၣ်မၤဂ့ၤလီၤက့ၤတစဲး. မ့မ့ၢ်နဖိတဂၤလၢနဟၢလၢ်ဃီဒီး ဃ့အီၣ်နုၢ် ဃ့အီၣ်နွါ ဃ့အီၣ်မ့ၤ နဲခီန့ၣ် အ့န့ဖံး ဖံး ဖံး အ့ နတၢ်န့ၣ်ဒီးတၢ်ဂ့ၢ်ကီတမံၤစ့ၢ်ကီးလီၤ. ကပာ်ဃီဒီးသဘျုးတကမီၤ သဘျုးတထၢၣ် တဲပှၤဂ့ၤ မ့ၢ်တနံၤတဘျီန့ၣ် မ့ၢ်တတဲဘၣ်ပှၤအဂ့ၢ်ဘၣ်န့ၣ် မုၢ်တဟါမုၢ်တခဲလၢၤဘၣ်. မ့ၢ်တနံၤန့ၣ် မ့ၢ်တဲဘၣ်ပှၤအဂ့ၢ်တဂၤဒီး မၤသးဒ်သိးအီတွဲဒီး paracetamol ဒီး စံမံန့ၣ်လီၤ တၢ်ကိၢ်လီၤတဘျီဃီလီၤ. မ့မ့ၢ်လၢဟံၣ်ဃုာ်ဃီဃုာ်ဃီန့ၣ် ဘၣ်အၢဘၣ်သီဟီနုာ်ဟီနါအီၣ် နီၢ်ဒိကွၢ်တအိၣ်အလီၢ် ဆိးတဘိတအိၣ်အလီၢ် နီၢ်တၢနီၢ်ဆှီတအိၣ်အလီၢ် နမၤလၢန Facebook န့ၣ် တၢ်မၤတကဲလီၤနီတမံၤ ဖိသၣ်မုၣ်ဖိတၢ်အံၤ မ့မ့ၢ်သုးခိၣ်သးမံဖိမ့ၢ်ကိၢ်ဒုးချၢဘၣ် အဖိမ့ၢ်ဟဲတတြူတတြူန့ၣ် ဃ့ကၠိ ဒီးမ့ၢ်ဆူၣ်ဆါဆူၣ်ဒီး ဖိတဖျၢၣ်န့ၣ် တဲတၢ်ခီခီမၤတၢ်ခီခီ ယကွၢ်ထံယသးဆှီယသးနွါမးလီၤ. အဃိန့ၣ်ဒီး နံၣ်ထီၣ်သီလါထီၣ်သီလံ ပကပာ်တီၢ်လီၤကွံာ် ပ Facebook ဒီးပ phone န့ၣ် တစိၢ်တလီၢ်န့ၣ် ဖိသၣ်မုၣ်ဖိဧၢ. အဃိန့ၣ်ဒီး ပတၢ်အိၣ်မူ ခါဆူညါဒီး နံၣ်ထီၣ်သီလါထီၣ်သီလံ ပကဘၣ်အိၣ်မူက့ၤတၢ်အိၣ်မူလၢအသီလီၤ. အဃိန့ၣ် ပကတဂဲၤဘၣ် Facebook လၢၤဘၣ် နဲ ဖိသၣ်မုၣ်ဖိ မ့တမ့ၢ်ဘၣ် Facebook ဟဲချၢဘၣ် လူၤဖီၣ်ဝဲ မ့တမ့ၢ်ပှၤမ့ၢ်တကိးဘၣ်ကိးကပှၤ ပှၤမ့ၢ်တကိးဘၣ် ယတဲထီၣ်ပှၤဒိန့ၢ် ပှၤဒိန့ၢ်အဂီၢ် ဒီးပှၤဟးရၤလၢတကုဃီခိၣ်တဘ့ၣ်အံၤန့ၣ် နကဲထီၣ်ဒၤရၤလၢာ်လံမးလဲၣ် ဖိသၣ်မုၣ်ဖိ. ယမ့ၢ်ဟးထံၣ်ဘၣ်ဒီး ပှၤတဲယၤနဂ့ၢ်လၢဒၣ် နဖိသၣ်မုၣ်ဖိအဒိဒၣ်ဂ့ၤ နဖိသၣ်မုၣ်ဖိအဒိဒၣ်ဃံလၤလီၤအဲၣ် နကဲဒၣ်ဒၤရၤလၢာ်လံတၢ်အံၤ. အဃိန့ၣ် ယဆိကမိၣ်န့ၣ်လၢကီၢ် USA ပူၤန့ၣ် ပှၤလၢအမံၤကဃူသးဖျါဒ်သိးနၤတအိၣ်ဘၣ်. အဃိဒီးနကဲထီၣ်ဒၤရၤလံ ဖိသၣ်မုၣ်ဖိဧၢ. ခွါအဲၣ်ဒိးယဲဒုး နံၣ်ထီၣ်သီဂ့ၤ နံၣ်လီၢ်လံၤဂ့ၤန့ၣ် ယတၢ်အိၣ်မူန့ၣ် ဒ်သိးသိးလၢနံၣ်ထီၣ်သီမ့ၢ်ဂ့ၤ ဒ်လီၢ်လံၤမ့ၢ်ဂ့ၤလီၤ. အဃိန့ၣ် ယ internet ဒီးယ phone ဒီးယ Facebook ဝဲအံၤန့ၣ် ယပာ်တီၢ်တသ့ဘၣ်. နံၣ်အသီဂ့ၤ နံၣ်လီၢ်လံၤမ့ၢ်ဂ့ၤန့ၣ် ကဘၣ်အိၣ်လၢယဖီခိၣ်လီၤ. ကဘၣ်အိၣ်လၢယကပၤန့ၣ် ကဘၣ်ဟုကယာ်အီၤဂ့ၤဂ့ၤလၢယ phone ဒီးယ internet လၢဝဲန့ၣ် တုၤဒၣ်လဲာ်လၢယမံၤသံဒၣ်လဲာ်န့ၣ် ယကမၢယဝၤ ကၢထီၣ်ယကိာ်ဘိဒီး internet အပျံၤလၢယကတ့တူၢ်လၢဆူမူခိၣ်အဘီအမုၢ်န့ၣ်လီၤ. ဒီးယက join လၢဆီခိၣ်ဒီးယကဂဲၤတၢ်ဒီး Facebook လီၤ. ယဲဒုးနံၣ်ထီၣ်သီဂ့ၤ လါထီၣ်သီဂ့ၤန့ၣ် လၢယတၢ်အိၣ်မူန့ၣ်တဆါဘၣ်. အဃိန့ၣ် တၢ်အိၣ်မူန့ၣ် နံၣ်လီၢ်လံၤဂ့ၤ နံၣ်အသီဂ့ၤန့ၣ် ယအိၣ် ခွါအဲၣ်ဒိးဧၢ, တၢ်အံၤဒီးတဲတဘၣ်ဘၣ်, တဘျီပှၤလဲၤ join ယၤဒီး group တထံၣ် ယတသ့ၣ်ညါပှၤနီတဂၤဘၣ်. ပှၤဒိလီၤကီးန့ၢ်ယဂီၤတထံၣ်ဒီး ပှၤဟးရၤလၢတကုဃီခိၣ်တဘ့ၣ်အံၤန့ၣ်ထံၣ်န့ၣ် ယသူၣ်ခုယသးခုတထံၣ်န့ၣ် ဖျါဒ်သိးဒီးယမံၤယသးယလၤပူၤလၤကပီၤတဖၣ်န့ၣ် ဃူထီၣ်လၢဟီၣ်ခိၣ်ဒီတဘ့ၣ်ညါဒီး ပှၤထံၣ်လၢယၤယဒိးတၢ်ဂ့ၤ ယဒိးတၢ်ယဃ့ယလၤယလီၤအဲၣ်လီၤကွံ အဃိန့ၣ်ဒီး ယသူၣ်ခုယသးခုဖးဒိၣ်ညါ ဘၣ်ဆၣ်ဒီးစီၤစီၤသုးခိၣ်သးမံညီၤဖိ ဟဲတဲလၢယၤတထံၣ် ဟဲဒူလၢယၤတထံၣ်န့ၣ် ယပျံၤထီၣ်တၢ်တစဲးတစဲးလံ. ပှၤစံးန့ၢ်ယဂီၤဆူစီၤစီၤသုးခိၣ်သးမံညီၤဖိထံၣ်န့ၣ် အကသးဆှၢလၢန့ၢ်ယၤတထံၣ်န့ၣ် တဲလၢယၤတထံၣ်န့ၣ် ယအိၣ်ယမၤတၢ်တသ့နီတမံၤဘၣ် အိၣ်ဒၣ်ယဟီၣ်လီၤ. အဃိန့ၣ်ဒီး လၢပအိၣ်လၢပကီၢ် Canada ဝဲန့ၣ် တၢ်ဒ်န့ၣ်တကလုာ်န့ၣ် ပတထံၣ်ဘၣ်. အဃိန့ၣ် ယလဲၤတိလၢသးလၢယသကိးလၢ USA တထံၣ်န့ၣ် ယမံၤဃူသးဖျါထီၣ်လၢဒၣ်ဟီၣ်ခိၣ်ဒီတဘ့ၣ်ညါအံၤလီၤ. ဘၣ်ဆၣ်ဒီးပှၤစံးန့ၢ်က့ၤယဂီၤဆူသုးခိၣ်သးမံညီၤဖိဒီး သုးခိၣ်သးမံညီၤဖိဟဲတဲတ့ၢ်လၢယၤတထံၣ်န့ၣ် ယမၤတၢ်တဘၣ်နီတမံၤ အိၣ်ဒၣ်ယဘၣ်ဟီၣ်ဒီးယမဲာ်ထံလီၤဒီးဒ်န့ၣ်လီၤ. အဃိန့ၣ် ယဆိကမိၣ်လၢနံၣ်ထီၣ်သီဂ့ၤလါထီၣ်သီတလီၤဆီလၢယဂီၢ်လၢၤဘၣ်. ယမံၤသံဒၣ်လဲာ်န့ၣ် ယကမၢသုးခိၣ်သးမံညီၤဖိကၢလၢယကိာ်ဘိဒီး internet အပျံၤဒီး ယကက့ၤတူၢ်လၢဆူမူခိၣ်အဘီအမုၢ်ဒီး ယကဘၣ်ဂဲၤဒၣ် Facebook လီၤ. ဒီးယကက့ၤတဲသကိးသးဒီးကစၢ်ယွၤ, ကစၢ်ယွၤစ့ၢ်ကီး အိၣ်စ့ၢ်ကီးဒီးအ phone အိၣ်စ့ၢ်ကီးဒီးအ Facebook အဃိန့ၣ် ဘၣ်သ့ၣ်သ့ၣ် အကစၢ်န့ၣ်ကဲဒီးကလိာ်စ့ၢ် ယတၢ်ဆိကမိၣ်တဂၤဒ်ကစၢ်ယွၤဒုးတလိၣ်ဘၣ် internet အလဲဘၣ်လဲၣ်, အဝဲဒၣ်သ့ဒၣ်လၢာ်အံၤဒီး အဃိန့ၣ်ထဲလၢနီၢ်နီၢ်တဂၤန့ၣ် အမဲာ်ဆှးသံဒုးဒီးဆိကမိၣ် မ့ၢ်ကလဲၤပှ့ၤ special ဝဲဒၣ်ဂၤသ့, မ့မ့ၢ်ယဲဒုးယလဲၤပှ့ၤအီၤတန့ၢ်ဘၣ်, ယကဘၣ်က့ၤတူၢ်ဒီးလၢအပျံၤဆူ မူခိၣ်အဘီအမုၢ်လီၤအဃိဒီးနီၤ ယကမၢစီၤစီၤသုးခိၣ်သးမံညီၤဖိကစၢ်လၢယကိာ်ဘိဒီး internet ပျံၤဒီး ယကက့ၤတူၢ်လၢဆူမူခိၣ်အဘီအမုၢ်န့ၣ် ယကဂဲၤတၢ်ဒီး ယ Facebook ဒ်နီၤ, အဃိန့ၣ်ဒီး ယဒိးတဲဘၣ်တံၤဖိသကိးဖိဒ်န့ၣ်လီၤ.